ခိၣ်ခွါဖးဒိၣ်ကဲ, ဘီသ့ၣ်လဲၣ်. တိၢ်ဒီးချုးဝဲ, ထံၣ်အီၣ်တၢ်ဒီးပဲာ်, ဒီဒူၣ်လဲၣ်န့ၣ်, ပျီပူၤဒီဒူၣ်လဲၣ်လဲၣ်လီၤ, ကွၢ်လၢထဲးပ့ၣ် ဒီး ယတၢ်ခီၣ်ဒီးတၢ်ကိၢ်န့ၣ်, တၢ်ကိၢ်မး ပာ်ကဲခိၣ်မီလၢတၢ်ခးဒီး, တၢ်ခီၣ်ဒီးလီၤပှၢ် တခိၣ်ခိၣ်ဘၣ်တကုၢ်လီၤဒီး, လၢတၢ်ခးဒီး ဒီးပူၤလၢ, တၢ်ကိၢ် တၢ်ကိၢ်မးတပ့ၢ်န့ၣ်ယဲဒီး, အီၣ်ကးကးဘီၣ်ပဲာ်လဲၤဘၣ်အီၣ်မ့ၤဝဲ, တၢ်ခးဒီးဒီဒူၣ်ပျီဝဲ, ပျီဝဲတၢ်ခးဒီးလဲၤ, တၢ်ကိၢ်ဒီးတၢ်ပနီၣ်ခိၣ်ဖျီၣ်ဒီးမးတပ့ၢ်န့ၣ်ယဲဒီးဘၣ်မၤလၢယၤ, ထဲးဒီးဖဲခိၣ်, ဘၣ်ဒိးန့ၢ်လံ ဒိးန့ၢ် လၢပူၣ်ဒံးဒီး, ဒီဒူၣ်ဒီး, ဟးထဲး, တၢ်ပျီဝဲပူၤအိၣ်လဲၤလဲၤလဲၣ်နီၤ, ပျီဝဲပူၤတကုၤကးဒီး, အပူၤစ့ၢ်တၢ်ခးဒီးလဲၤလဲၤ, မၤတကြၢးတကြဲးလၢၤဝဲ, ပှၤထဲဒၢမၤတကြၢးလၢၤဝဲ, ဒီဒူၣ်မ့ၢ်အီၣ်ဒ်ဟဲအဒဲးအီၤ, free ဘၣ်ပျံၤဘၣ်ဖုးဒၣ်ဘၣ်ဝဲ, လၢပှၢ်ပူၤဆးကျၢၤဒီးအံၤ, ပှၤသံ, လၢန့ၣ်, က့ၤပုၢ်က့ၤကၠီ, မၤတၢ်သ့ဝဲ, တၢ်ဒိးကျါ, ကမ့ၢ်ဝဲဒဲးအီၤဝဲ, ဒီပုၢ်ဝဲၢ်, ဝဲဝံတၢ်ခးဒီးဝံတီၤယၤ ဟဲက့ၤအိၣ်ဘှံးလၢကျဲတီၤလံ, ဟဲက့ၤကၠီတၢ်ခးဒီးပျဲလီၤဆဲးတဝးန့ၣ်, တၢ်သးအီၣ်ပၠးထံဂၤကိးရၣ်, လၢ, တၢ်ခးဒီးလဲၤလဲၤအီၣ်မ့ၤဝံဟဲဒဲးအီၤဝဲဒၣ်, ဘီၣ်ကပုာ်လုာ်အံၤ, လီၤဘၣ်စံၣ်ကၤဝဲလၢပှၢ်ပူၤဆးကျၢၤဒၣ် ပျီတဘ့ၣ်န့ၣ်, လဲၤလဲၤ အဝဲလဲၤလဲၤလီၤ, ပှၤလဲၤအီၣ်ပ့ၣ်, ကနီၤ, လၢအံၤအဝဲဒၣ်တၢ်ခးဒီး ပကဆှၢအီၤလၢစတ့းန့ၣ်, ဆှၢအီၤစၢၤပတကိး, ခးဒီးအီၣ်မ့ၢ်ဒဲး, စတ့းအီၤ, ဒီး